ကီၢ်ပယီၤမုၢ်နုာ်တကပၤ ပှၤခရံာ်ဖိအိၣ်အါတၢ်လီၢ်လၢအမ့ၢ် ချီကီၢ်စဲၣ်အပူၤ ပယီၤသုးကလံၤကျါတၢ်လဲၤခးလီၤတၢ်တဖၣ်အဃိ ခရံာ်ဖိတၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် ဘၣ်တၢ်မၤဟးဂီၤအီၤအဂ့ၢ် စုကဝဲၤတၢ်သဘံၣ်သဘုၣ်အပူၤ သုးကွီၢ်မ့ၣ်တၢ်မၤကမၣ်တဖၣ် ကရၢတဖုလၢအိၣ်ဆီလီၤအသးဖဲကီၢ်အဲကလံး မၤနီၣ်မၤဃါဃာ်ဝဲဒီး ထုးထီၣ်ပာ်ဖျါဝဲလံာ်န့ၣ်လီၤ. Center for Information Resilience ကရၢလၢအိၣ်ဆီလီၤအသးဖဲကီၢ်အဲကလံး အ Myanmar Witness လံာ်ပာ်ဖျါအံၤ ချီကီၢ်စဲၣ်အပူၤ ပယီၤသုးကလံၤကျါတၢ်လဲၤခးလီၤတၢ်ယဲၢ်ခါ လၢမၤဟးဂီၤခရံာ်ဖိတၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် သမံသမိးပဲာ်ထံနီၤဖးဝဲဒီး ကွဲးဃာ်ဝဲဝံၤ ပာ်ဖျါဝဲဖဲလါယနူၤအါရံၤ 23 သီအနံၤန့ၣ်လီၤ. ပယီၤသုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ထဲချီကီၢ်စဲၣ်တဘ့ၣ်အပူၤ ခရံာ်ဖိတၢ်ဘူၣ်တၢ်ဘါသရိာ် 67 ဖျၢၣ် ဒီးဘူၣ်ဒါသီခါဖၠၣ်ယဲၢ်ဖျၢၣ်ပာ်ဃုာ် တၢ်ဘူၣ်တၢ်ဘါတၢ်သူၣ်ထီၣ် 107 ဖျၢၣ်ဘၣ်တၢ်မၤဟးဂီၤအီၤအဂ့ၢ် ချီဟီၣ်ခိၣ်ဖိကရၢခွဲးယာ်ပာ်ဖျါဝဲလီၤ. ထံဂုၤကီၢ်ဂၤပှၤကၠူဖိတၢ်ဘူၣ်တၢ်ဘါ Commission အ 2023 နံၣ်တၢ်ပာ်ဖျါအပူၤ အပူၤကွံာ်နံၣ်တုၤလါအ့ဖြ့ၣ်န့ၣ် လၢကီၢ်ပယီၤထံကီၢ်ဒီတဘ့ၣ်အပူၤ ပှၤဘူၣ်တၢ်ဖိတၢ်ဘူၣ်တၢ်ဘါတၢ်လီၢ် 94 တီၤ, ခရံာ်ဖိတၢ်ဘူၣ်တၢ်ဘါတၢ်လီၢ် 87 တီၤ ဘၣ်တၢ်မၤဟးဂီၤအီၤအဂ့ၢ် ကွဲးဖျါဃာ်ဝဲန့ၣ်လီၤ. လၢကတီၢ်အံၤ Myanmar Witness ကရၢအလံာ်ပာ်ဖျါအံၤ ပှၤလၢထံၣ်ဘၣ်ဝဲလၢအမဲာ်အုၣ်ကီၤတဲဝဲတဖၣ်, ပှၤတဝၢပှၢ်ဘျးစဲတၢ်ဂီၤဒီးတၢ်ဂီၤမူတဖၣ်, ဒီးတၢ်ဂီၤလၢတၢ်ဒိးန့ၢ်လၢမူကပိာ်တဖၣ် သမံသမိးဝဲဝံၤပာ်ဖျါဝဲလီၤ. ပှၤလၢမၤဟးဂီၤတၢ်တဖၣ် တၢ်ကဟ့ၣ်တၢ်ကမၣ်ဟံးန့ၢ်ဂ့ၢ်ဝီအဂီၢ် ကပာ်ဖျါထီၣ်ဝဲဆူထံဂုၤကီၢ်ဂၤတၢ်ကရၢကရိတဖၣ်အဂ့ၢ် Editor Matt Lawrence တဲဝဲန့ၣ်လီၤ.